ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. အခါအံၤ ပတြူာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, သုကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲပူၤဒုၣ်ပူၤဒါ နၢၤဒုၣ်နၢၤဒါ ကိးဒံကိးဂၤဒဲးန့ၣ်တက့ၢ်. Rain Gold လီၤမၢ်ကွံာ်ကအိၣ်သီ 10 ညါအဃိသတးဒီး ဃ့ဝံသးစူၤဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဒံကိးဂၤဒဲးလၢ အဟ့ၣ်ဂံၢ်ဟ့ၣ်ဘါဒီး အိၣ်ခိးကွၢ်လၢ် Rain Gold တၢ်တဲဖိသ့ၣ်တဖၣ်န့ၣ်လီၤ. Rain Gold လီၤမၢ်တၢ်ဂ့ၢ်န့ၣ်န့ၣ် ခီဖျိလၢ Rain Gold သုးလီၢ်သုးကျဲကဒီးလၢအသီတတီၤအဃိသတးဒီး Rain Gold လီၤမၢ်ဝဲဒၣ်အသီ 10 ဘျဲၣ်ဘျဲၣ်ညါန့ၣ်လီၤ. ကဲ ဒ်လဲၣ်ဒ်လဲၣ်ဂ့ၤန့ၣ် Rain Gold ဃ့ဝံသးစူၤဘၣ် ဒီပုၢ်ဝဲၢ် ပုၢ်ဒ့နီၢ်နီၢ်ကၠီကၠီ မိၢ်ပၢ်သရၣ်သမါ ကိးဒံကိးဂၤဒဲးလၢ အိၣ်ခိးဒီးဒိကနၣ် ဟ့ၣ်ဂံၢ်ဟ့ၣ်ဘါ Rain Gold တၢ်တဲထီဘိန့ၣ်လီၤ. ကဲ တဘျီညါအံၤန့ၣ် Rain Gold သုးလီၢ်သုးကျဲဝံၤလံ. အဃိသတးဒီးတနံၤညါအံၤန့ၣ် Rain Gold ကစးထီၣ်တဲကဒီးတၢ်တဲဖိလၢအမုာ်သ့ၣ်တဖၣ်န့ၣ်လီၤ. ဒီပုၢ်ဝဲၢ်လၢအဃ့ထီၣ်ယၤတၢ်နါတံၢ်ဘၣ်သး, ဒီပုၢ်ဝဲၢ်လၢအဃ့ထီၣ်ယၤ scary တၢ်တဲ, ဒီပုၢ်ဝဲၢ်သ့ၣ်တဖၣ်လၢအဃ့ထီၣ်ယၤ မိၤဆိတၢ်လီၤပျံၤလီၤဖုး ဟံၣ်ဖိဃီဖိ, တၢ်အဲၣ်တၢ်ကွံကယဲၢ်မ့ၢ်တၢ်တဲလၢ ဒီပုၢ်ဝဲၢ်သ့ၣ်တဖၣ်ဃ့ထီၣ်ယၤန့ၣ် ယကတဲဒုးဒိကနၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် ကိးဒံကိးဂၤဒဲးန့ၣ်လီၤ. သနာ်က့သ့ၣ်န့ၣ် မ့မ့ၢ်တနံၤညါအံၤဟီဒုန့ၣ် ယကစးထီၣ်တဲဆိဝဲဒၣ်အဆိကတီၢ်ဒုန့ၣ် ကမ့ၢ် scary တၢ်လီၤပျံၤအတၢ်တဲန့ၣ်လီၤ. တၢ်တဲဖိတယုၢ်အံၤန့ၣ် အခိၣ်တီမ့ၢ်ဝဲဒၣ် ပိာ်မုၣ်ဖိတဂၤလၢအတီဆါအီၤဒ့ၣ်ကး. ကဲ မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. ဒ့ၣ်ကၢ်ဟဲလံနီၤ, ကၠွဖိကိၢ်ကိၢ်လၢၤလၢၤ, ပှ့ၤအီၣ်စၢၤဒ့ၣ်ကၢ်လၢၤယၤ, မၤအီၣ်ဒ့ၣ်ကၢ်လၢၤယၤ. ဟဲ, အ့ယံၤ, လၢအံၤတထံၣ်အီၤ, အီ, မ့ၢ်ကၠီဘၣ်ထွန်း, ယဟဲလံနီၤ. ကိးဘၣ်ထွန်း ဆ့ၣ်နီၤအီသံးလၢသံးစဲၣ်တဖျၢၣ်ပူၤ, ဒီးကိးဃီၤဝဲဒၣ် ပှၤတီဆါဒ့ၣ်ကၢ်ကစၢ်မါအ့ယံၤအဃိသတးဒီး, မါအ့ယံၤ လဲၤနုာ်လီၤလၢ သံးစဲၣ်တဖျၢၣ်ပူၤ လၢကၠီကိးဘၣ်ထွန်းအအိၣ်န့ၣ်လီၤ. နဒ့ၣ်ကၢ်န့ၣ် တဘ့ၣ်စါလဲၣ်. တဘ့ၣ်ယဲၢ်ပီၣ်လီၤ ကၠီဘၣ်ထွန်း. ဟါ, နဒ့ၣ်သ့ၣ်တဖၣ်အံၤ အပှ့ၤဒိၣ်ရၤလဲၣ်. တဒိၣ်ဘၣ် ကၠီဘၣ်ထွန်းဧၢ, ကလိၤလိၤယကန့ၢ်ဒ့ၣ်သ့ၣ်တဖၣ်အံၤအဂီၢ်န့ၣ်ဧါ, ယဘၣ်နးဘၣ်ဖှီၣ်ဘၣ်ကီဘၣ်ခဲထဲလဲၣ်န့ၣ် နသ့ၣ်ညါက့လီၤတမ့ၢ်ဧါ ကၠီဘၣ်ထွန်း. တဘ့ၣ်ယဲၢ်ပီၣ်ဒုး အပှ့ၤတဒိၣ်ဘၣ်ယ့ၤ ကၠီဘၣ်ထွန်းတဂၤအံၤသ့ၣ်. ဝံၤလီၤ ဝံၤလီၤ, မ့ၢ်ကန့ၣ် ဟ့ၣ်လီၤယၤ ဒ့ၣ်ကၢ်သၢဘ့ၣ်. မ့ၢ်ကၠီဘၣ်ထွန်း, ကန့ၢ်, အိၣ်ခိးတကၠိၢ်ဖိနီၤ. အိၣ်ခိးလံ. အံၤနီၤ ကၠီဘၣ်ထွန်း, ဒ့ၣ်သၢဘ့ၣ်. နဒ့ၣ်သၢဘ့ၣ်န့ၣ် တဘ့ၣ်ယဲၢ်ပီၣ်တမ့ၢ်ဧါ, ခဲလၢာ်ခဲဆ့န့ၣ် တမၢယဲၢ်ပီၣ်ယၤဒီးနီၤ. မ့ၢ်ကၠီဘၣ်ထွန်း, ကဲ, အံၤက့, ကၠီဘၣ်ထွန်းဟ့ၣ်အီၤက့ဒီး အီၤနၤအံၤသ့ၣ်န့ၣ် ယိၤဃီၤစုဒီး ဟံးန့ၢ်က့လၢကၠီဘၣ်ထွန်းဟ့ၣ်လီၤန့ၣ်လီၤ. တုၤလၢအယိၤဃီၤစု အကဟံးန့ၢ်က့ဆၢကတီၢ်န့ၣ်, ဟါ, ကၠီဘၣ်ထွန်း, တၢ်ဝဲအံၤနမၤမနုၤဒ်လဲၣ်ဟါ, ပျၢ်လီၤယစုတထံၣ်ဧါ. ပျၢ်လီၤယစုတထံၣ်, ခဲကီးနဘၣ်တဲလၢယအၢတဂ့ၤနီၤ. အီ, အ့ယံၤဧၢ, ယၤန့ၣ်ယၤ, တမ့ၢ်ယအဲၣ်ဒိးဟ့ၣ်နၤထဲ စ့တမၢယဲၢ်ပီၢ်ဘၣ်. ယအဲၣ်ဒိးဟ့ၣ်ဃုာ်နၤဒီးယတၢ်အဲၣ် 1500, တၢ်အဲၣ်စ့. ဟါ, ကၠီဖါထီ, နၤနီၤ, ယတတဲနၤဒ်နရၤထီၣ်လီၤမုၢ်, အံၤဧါ, အံၤဧါနၤ, ဟါ, ဟါ, အ့ယံၤ, နၤ, နဒဲယမဲာ်ဧါနၤအံၤ, ဟါ, နၤအံၤနဒဲယမဲာ်ဧါ. အၢဒီး, ယဒဲနမဲာ်ဘၣ်မနုၤဒ်လဲၣ်, ဟါ, ခီဖျိလၢနဖ့ထုးဃာ်ယစုအဃိသတးန့ၣ်, ယဒဲနမဲာ်ဒၣ်လီၤဒီး, ဘၣ်မနုၤဒ်လဲၣ်, ဟါ. လၢအံၤအ့ယံၤ, ခီဖျိလၢနဒဲယၤ, ဒဲယမဲာ်လၢပှၤမဲာ်ခိၣ်မဲာ်ညါပှၤအါဂၤကျါ, နမၤမဲာ်ဆှးယၤလၢပှၤမဲာ်ခိၣ်မဲာ်ညါပှၤအါဂၤကျါအဃိသတးန့ၣ်, ယတပျၢ်နတၢ်ကမၣ်ဘၣ်, ယတပျၢ်နၤနီတစဲးဘၣ်. ဟါ, နတပျၢ်ဘၣ်နၤအံၤသ့ၣ်န့ၣ်ဘၣ်လီၤ, ဟါ. ယကဘၣ်ခဲမနုၤဒ်လဲၣ်. တိၢ်နီၣ်ဃာ်ကၠီဖါထီ, ပှၤပိာ်မုၣ်အ့ယံၤကၠါသိးယၤယၤ, ယသးမ့ၢ်တလီၤပလိာ်ဘၣ်, နမ့ၢ်စီၤကါယၤ, နမ့ၢ်မၤဆူၣ်မၤကၠီၤယၤယၤအံၤဒီး, နဆိကမိၣ်လၢယကစိလီၤခိၣ်ယကတူၢ်န့ၣ်, တိၢ်နီၣ်ဃာ်တုၤလၢနသံကၠီဖါထီ. မၢ်အ့ယံၤ တီထီၣ်က့ၤအဒ့ၣ် ဝံၤဘျီဒုန့ၣ် ဟးထီၣ်ကွံာ်လၢသ့ၣ်စဲပူၤန့ၣ်လီၤ. မ့မ့ၢ်လၢ ကၠီကိးဘၣ်ထွဲအီၤဒုန့ၣ် တကျးထီၣ်ထးခိၣ်တထံၣ်ဒီး အိၣ်တီၢ်က့ၤလၢသ့ၣ်စဲပူၤလၢတၢ်သူၣ်ဒိၣ်သးဖျိးပူၤန့ၣ်လီၤ. မၢ်အ့ယံၤ က့ၤတုၤလၢဟံၣ်ဒီး စၢၤလီၤကွံာ်အဒ့ၣ် ကြၢးကျါန့ၣ်လီၤ. တုၤလၢတၢ်သီၣ်ထီၣ်ကြၢးဘျီဒုန့ၣ် ဟါ အ့ယံၤ မ့ၢ်နဘၣ်က့ၤမနုၤဒုလဲၣ်. ကဘၣ်မနုၤဒုဒီးလဲၣ်မိၢ်ဧၢ, နၤဘူခွါ, နၤဘူခွါကၠီဘၣ်ထွဲတဂၤန့ၣ်ယါ, အမ့ၢ်ပှ့ၤတၢ်န့ၣ် တပှ့ၤတၢ်အ့စ့စ့ဘၣ်. ပှ့ၤတၢ်ဘျီဒုန့ၣ် ဖဲလၢအဟ့ၣ်လီၤယၤစ့ခါန့ၣ် အယူထုးယစု, အဖ့ၣ်ထုးယစု အဖီၣ်ယစုအဃိသတးန့ၣ် ယဒဲယလၢ်တံၢ်လီၤကွံာ်အမဲာ် ဟါ, ဖိမုၣ်ဧၢ, ဘၣ်ပၢၤနသးက့ၢ်သၢ, နကစၢ်န့ၣ်ဧါ, ပိာ်မုၣ်တမ့ၢ်ဧါ, ဝဲဒၣ်န့ၣ်ပိာ်မုၣ်, လၢန့ၣ်အီၤဒုန့ၣ်ပိာ်ခွါ, လၢန့ၣ်ပှၤအိၣ်ဒီးပှၤဂံၢ်ပှၤဘါ, ပှၤမ့ၢ်မၤဂ့ၤနၤဘျီဒုန့ၣ်, အါ, မိၢ်ဧၢ, ယပျံၤတၢ်တကဲနီတမံၤဘၣ်. အ့ယံၤမးသ့ၣ်တဖၣ်အံၤန့ၣ်ဧါ, ပှၤမ့ၢ်ဟဲထီဘိဘၣ်ဘ့ၣ်, ပှၤမ့ၢ်ဟဲစီၤကါ မ့ၢ်ဟဲမၤတရီတပါယါအံၤဒီး, ကယါဆၢဂ့ၤတထံၣ်ဃီလီၤ. ပှၤလၢဟဲမၤအီၤ မ့ၢ်ဘူၣ်တဂၤန့ၣ် မၤကွၢ်နီတထံၣ်သၢ, ကဆီတလဲဒီးသးသမူတထံၣ်ဃီလီၤ. အီ, ဖိမုၣ်ဧၢ, ဘၣ်ပၢၤသူၣ်ပၢၤသးက့ၢ်သၢ, ပတအဲၣ်ဒိးကဲထီၣ်ဒုၣ်ထီၣ်ဒါထီၣ်ဒီးပှၤနီတဂၤဘၣ်. မိၢ်မိၢ်အဲၣ်ဒိးအိၣ်သးအ့စ့စ့လီၤဖိမုၣ်, မိၢ်မိၢ်နၤအံၤသ့ၣ်သးပှၢ်လံက့ၢ်. မ့ၢ်ကၢ်န့ၣ်မိၢ်ဧၢ, နတဲတၢ်ပိၢ်န့ၣ်ဧါ, နတအိၣ်ဘၣ်အ့စ့စ့ဘၣ်. အခါအံၤ နအိၣ်ဘၣ်အ့စ့စ့လီၤတမ့ၢ်ဧါမိၢ်. ဖိမုၣ်နၤအံၤသ့ၣ်ဒီး, ဖိမုၣ်တီထီၣ်တၢ်လၢဖိမုၣ်ခိၣ်လိၤဘျီဒုန့ၣ် ဖိမုၣ်ဟးဆါဒုးအီၣ်နၤလီၤတမ့ၢ်ဧါ. မ့ၢ်သ့မ့ၢ်ဘၣ်န့ၣ်ဧါဖိမုၣ်, အကုသိုလ်တၢ်ဖံးတၢ်မၤ ဘၣ်ဃးဒီးနၤတီဆါဟီၣ်ဒ့ကၢ်တခါအံၤန့ၣ်ဧါ, မိၢ်တအဲၣ်ဒိးမၢနမၤလၢၤဘၣ်. ဘၣ်မနုၤဃိလဲၣ် တၢ်လၢအကုသိုလ်တၢ်ဖံးတၢ်မၤန့ၣ်ဧါ, မ့ၢ်တၢ်ဒဲးဘးအဒိၣ်ကတၢၢ်လီၤဖိမုၣ်ဧၢ. ဒီးမိၢ်ဧၢ, တမ့ၢ်ဖိမုၣ်မၤတၢ်နီတမံၤဒီး, ဒီးဖိမုၣ်ဟးတီဆါအီၣ်ဒ့ကၢ်တၢ်လီၤဒီး, ဖိမုၣ်ကဘၣ်ဟးဖံးတၢ်မၤတၢ်လၢအဃၣ်ဃၢၤမနုၤဒ်လဲၣ်. ဖိမုၣ်တီဆါဒုးအီၣ်နၤဒ့ကၢ်အံၤန့ၣ်, ယံာ်ထီၣ်လၢအနံၣ်လၢ အနံၣ်တဖၣ်အနံၣ်လံတမ့ၢ်ဧါမိၢ်. တၢ်ဃၣ်ဃၢၤန့ၣ် ဖိမုၣ်ကဘၣ်မၤအီၣ်မနုၤဒ်လဲၣ်. မိၢ်ဧၢ, ဖိမုၣ်တအဲၣ်ဒိးမၤဘၣ်တၢ်ဖံးတၢ်မၤလၢဃၣ်ဃၢၤန့ၣ်, ဖိမုၣ်မၤဘၣ်တၢ်တခါအံၤလီၤ. မ့ၢ်ဘျီဒုန့ၣ် နတဲဒ်လဲၣ်မိၢ်, တဲလၢတၢ်ဒဲးဘးအကုသိုလ်တၢ်မၤ, တၢ်လၢတၢ်ဒဲးဘးသ့ၣ်တဖၣ်န့ၣ် အကုသိုလ်သ့ၣ်တဖၣ်န့ၣ် ဘၣ်သ့ၣ်သ့ၣ်ပကဘၣ်တူၢ်ဘၣ်က့ၤလၢခံတဃၣ်မးလီၤ. တၢ်လၢဆၣ်ဖိကီၢ်ဖိသ့ၣ်န့ၣ် ပှၤကညီမ့ၢ်ဆိးမး, ပှၤကညီမ့ၢ်မၤမး အဝဲသ့ၣ်ထူၣ်ဖျဲးထီၣ်ဘၣ်လီၤတမ့ၢ်ဧါ, အဝဲသ့ၣ်စိာ်ဘၣ်လီၤတမ့ၢ်ဧါမိၢ်. မုၢ်ဟါအမံၤလၢဒီးမံခ့န့ၣ် ကွၢ်ထွဲအဖိမုၣ်အချၢဒီး ကသါတဖိလီၤဘၣ်န့ၣ်လီၤ. မၤဒီးဖိမုၣ်တဂၤအံၤ မ့ၢ်ယကဘၣ်တဲဘၣ်အီၤကၠါကၠါလဲၣ်တၢ်အံၤ. တၢ်တဘ့ၣ်တပရံဘၣ်နၤ, တၢ်တဘ့ၣ်ဒုး ယကဘၣ်ပာ်လၢယကစၢ်ဂီၢ်လီၤဆီလီၤနၤ. မါအ့ယံၤတဂၤ လၢမူခိၣ်စူၤတဖုအံၤအကျါ ဟးဃုတီၢ်အီၣ်ဒ့ၣ်န့ၣ်လီၤ. တၢ်မ့ၢ်သီၣ်ထီၣ်ဖးတထံၣ်ဃီန့ၣ် ဒ့ၣ်သ့ၣ်တဖၣ် သံဝဲဒၣ်တဘ့ၣ်ဝံၤတဘ့ၣ် တဘ့ၣ်ဝံၤတဘ့ၣ်န့ၣ်လီၤ. ခီဖျိလၢမါအ့ယံၤ အစုဆူၣ်ဒိၣ်မးအဃိသတးဒီး ဒ့ၣ်သ့ၣ်တဖၣ် ဘၣ်သံဝဲဒၣ်လၢမါအ့ယံၤအစုပူၤန့ၣ်လီၤ. ကယဲၢ်မ့ၢ် ကယဲၢ်မ့ၢ် ဒ့ၣ်လၢမါအ့ယံၤန့ၢ်ဝဲဒၣ်သ့ၣ်တဖၣ်န့ၣ် ဆွံလီၤဃာ်ဝဲဒၣ်လၢအကုပူၤဒီး တထဲဒုးဘၣ်လံ, တၢ်ဆၢကတီၢ်ဒီးတအိၣ်လၢၤဘၣ်, ယကဘၣ်က့ၤလီၤ. မါအ့ယံၤ ဒီးတၢ်မံတဖျၢၣ် ဟးက့ၤဃီၤလၢသဝီပူၤန့ၣ်လီၤ. ခီဖျိလၢ အမိၢ်ဒီးမံတဲာ် နၢ်ဟူတၢ်သီၣ်လၢမုၢ်နၤခီအဃိသတးဒီး ဟိးထီၣ်လၢလီၢ်မံပူၤဒီး ကွၢ်တၢ်န့ၣ်လီၤ. ဖိမုၣ်, နဟးက့ၤလံဧါ. အီ, ဖိမုၣ်ဧၢ, တၢ်ခံးယီၤရၤလဲၣ်ဒၣ်အံၤ. တမ့ၢ်ဘၣ်မိၢ်, နတမံဒံးဧါ. မံကန့ၢ်ဧါ, ပအိၣ်ခိးကွၢ်လၢ်ပဖိမုၣ်ကဟဲက့ၤအခိၣ်ယၤဒီး ပဖိမုၣ်တဟးက့ၤဒံးဘၣ်န့ၣ် မ့မိၢ်ကမံလၢတၢ်သူၣ်တုၤလီၤသးတုၤလီၤအပူၤကန့ၢ်ဒ်လဲၣ် ဖိမုၣ်မါအ့ယံၤဧၢ. အီ, မိၢ်ဧၢ, နၤတဂၤအံၤသ့ၣ်, ပဟးဃုအီၣ်လ့ၣ် ပဟးလ့အီၣ်ဒ့ၣ်ဖဲဖဲအံၤဖဲဖဲန့ၣ်လီၤဒီး ပလဲၤညီနုၢ်လီၤဒီး အိၣ်အိၣ်ဟးဃု သူၣ်ကိၢ်သးဂီၤတၢ်. အၢ ဖိမုၣ်ဧၢ, မ့မိၢ်ဘၣ်ယိၣ်တၢ်လၢနဂီၢ်ဒၣ်လီၤ. ဖိမုၣ်, တချုးဒီးနမံဒံးဘၣ်န့ၣ် လဲၤထီၣ်တၢ်ကူတၢ်သိးဝံၤမး, မံနီၤဖိမုၣ်နီၤ. အၢ မိၢ်ဧၢ, ဖိမုၣ်တမံဒံးဘၣ်. လၢသ့ၣ်စဲန့ၣ် ပှၤမၢလီၤပာ်ဖိမုၣ် order အိၣ်ဒံးအဃိသတးန့ၣ် ဖိမုၣ်မၤပာ် order သ့ၣ်တဖၣ်န့ၣ်မ့ၢ်ဝံၤမး, ဖိမုၣ်ကမံနီၤမိၢ်နီၤ. အီ, မ့ၢ်ကန့ၣ် မ့မိၢ်ကဘၣ်လီၤပယါမ့ၢ်ဝံၤမး, မ့မိၢ်ကက့ၤမံလီၤနီၤ. မ့ၢ်မိၢ်, ဒီးမံတဲာ်တဂၤ, တချုးလၢမံဒံးဘၣ်, ဘၣ်လီၤပယါဝံၤမးဒီး နုာ်လီၤမံန့ၣ်လီၤ. မၤကဒီးလၢခံတနံၤ ဂီၤခီဆၢကတီၢ်, ကၠီက့ၤစ့ၣ်, ကၠီက့ၤစ့ၣ်. အီ, မါအ့ယံၤမုၣ်, မ့ၢ်ယၤလီၤ. နမၢလီၤပာ်ယၤဒ့ၣ်ကၢ်တမ့ၢ်ဧါ. အဃိသတးန့ၣ် ယဟဲဆှၢန့ၢ်နၤဒ့ၣ်ကၢ်လီၤ. အၢ, ယမၢလီၤပာ်နၤ ခဲလၢာ်ခဲဆ့န့ၣ် အဘ့ၣ် 20 နီၤ. မ့ၢ်ကၠီက့ၤစ့ၣ်, ယဟ့ၣ်ပိၢ်နၤသၢဘ့ၣ်ဒံး, ခဲလၢာ်ခဲဆ့ 23 ဘ့ၣ်ယၤဒီး မ့ၢ်ပှဲၤဧါတပှဲၤဧါ နၢ်ပၠးဝဲသု ကၠီက့ၤစ့ၣ်. အၢ, တၢ ခံ သၢ လွံၢ် ယဲၢ်, ပှဲၤလီၤ ပှဲၤလီၤ. ဒီးပိၢ်သၢဘ့ၣ်ဘျီဒုဒီး 23 ဘ့ၣ်ယၤဒီး အအံၤက့, နၢ်ပၠးဝဲ မ့ၢ်ပှဲၤဧါတပှဲၤဧါ. မါအ့ယံၤနၤအံၤသ့ၣ်န့ၣ် ဟံးန့ၢ်စ့လၢကၠီက့ၤစ့ၣ်အအိၣ်ဒီး နာ်စ့ဝံၤဒီး တဲက့ၤကၠီက့ၤစ့ၣ်လၢ ပှဲၤပှဲၤ 10000 ပှဲၤလီၤ ကၠီက့ၣ်စဲဧၢ, တၢ်ဘျုးလီၤ, မ့ၢ်ကန့ၣ် ယကက့ၤပာ်စၢၤ. လၢခံဒုး ယကဘၣ်မၢလီၤနၤအါထီၣ်ဒံး, မၢလီၤအါထီၣ်လၢနအိၣ်ဒံး. မ့ၢ်မ့ၢ် ကၠီက့ၣ်စဲဧၢ, ကွၢ်ဖဲနကမၢလီၤန့ၣ်န့ၣ်လီၤနီၤ. မၢ်က့ၣ်စဲ, မၢ် sorry မၢ်အ့ယံၤ, တီထီၣ်ကဒီးဒီးအဒ့ၣ်တီဘျီဒုန့ၣ် ဟးဆှၢကွံာ် order ဝံၤဘျီဒုဒီး ဟးတီဆါကဒီးဒ့ၣ်လၢအိၣ်တီၢ်သ့ၣ်တဖၣ်န့ၣ်နီၤ, ဟးတီဆါလၢာ်ကွံာ်ဝဲဒၣ်လၢသဝီပူၤန့ၣ်လီၤ. တုၤလၢအဟးတီဆါဒ့ၣ်ကၢ်ဝံၤ အ့မိၢ် စ့ 10000, ဟါ, ဖိမုၣ်, အါရၤလံနစ့, အီ မိၢ် ယတဲပာ်စၢၤနၤလၢ ပှၤမၢလီၤယၤ order အိၣ်မး, အန့ၣ်မးန့ၣ် စ့လၢယဖဲဃာ်အိၣ်ဒံး, စ့လၢယပာ်ဃာ်သ့ၣ်တဖၣ်န့ၣ် ခဲအံၤကီး တၢ်လၢယဘၣ်ပှ့ၤလိၣ်ဘၣ်သ့ၣ်တဖၣ်န့ၣ်မး ယကပှ့ၤဧါဒီးမး. အၢယၤဒီး အၢယၤဒီး ဖိမုၣ်ဧၢ, မိၢ်နၤအံၤသ့ၣ် ဖဲမိၢ်န့ၢ်စ့ဆၢကတီၢ် မိၢ်ကမၤဘူၣ်တၢ်နီတစဲးဖိဧါ. တၢ်ဝဲအီၤဒုန့ၣ် ကွၢ်လၢနၤလီၤယၤဒီးမိၢ်, နမ့ၢ်ဘၣ်သးမၤဘူၣ်တၢ်ဒီးမၤဘူၣ်ယၤ. အၢ ဖိမုၣ်, မိၢ်ဧၢ, မ့ၢ်မံလံဧါ. မံလံဖိမုၣ်, လၢကၠီအ့ပူၤန့ၣ် ကသူအိၣ်နီၤ. မ့ၢ်မိၢ်, လၢဖိမုၣ်နီၢ်အဂီၢ်န့ၣ်ဧါ, တလိၣ်ကသူဘၣ်, ဒ့ၣ်မ့ၢ်အိၣ်တဘ့ၣ်န့ၣ်ဘၣ်လီၤ, ဖိမုၣ်အီၣ်သ့လီၤ. ဖိမုၣ်, နဟးဃုဒ့ၣ်ကိးနံၤဒဲး, နတီဆါဒ့ၣ်ကိးနံၤဒဲး, နအီၣ်ဒ့ၣ်ညၣ်ကိးနံၤဒဲးလီၤ, တဘျဲထီၣ်ဘၣ်နၤဒံးဧါ. ကၠီသီဒီးကကဲထီၣ်တၢ်ဆီတလဲလၢနဂီၢ်, ကဲထီၣ်တၢ်အသီလၢနဂီၢ်ဒီး ပျီအီၣ်ဝဲတၢ်လၢအဃၣ်ဃၢၤတခါခါက့မး. န့ၣ်လီၤမိၢ်ဧၢ, တၢ်ဂ့ၢ်ကီတအိၣ်ဘၣ်. နဖိမုၣ်န့ၣ် မ့ၢ်အီၣ်မ့ၤန့ၣ် မ့ၢ်တဘၣ်ဒီးဒ့ၣ်ညၣ်ဒ့ၣ်ကၢ်ဘၣ်န့ၣ် အီၣ်မ့ၤတသ့ဘၣ်န့ၣ် နသ့ၣ်ညါလီၤတမ့ၢ်ဧါ. ဖိမုၣ်အစ့ၣ်မ့ၢ်ပျ့ၢ်န့ၣ်ဝံၤလီၤ. ဖဲန့ၣ် မၢ်အ့ယံၤ နုာ်လီၤလၢဟံၣ်လီၢ်ခံဒီး ဘုးလီၤအီၣ်မ့ၤန့ၣ်လီၤ. မၢ်အ့ယံၤ အီၣ်ဝဲဒၣ်မ့ၤဒီး ဒ့ၣ်ကသူအါယၤပာ်ယၤန့ၣ်လီၤ. ဝံၤတၢ်ဒုး တၢ်အဝဲအံၤမး အရသာအိၣ်. မၢ်အ့ယံၤ ပတြၢၤဝဲဒၣ်ဒ့ၣ်ကသူဒီး အီၣ်မ့ၤဝံၤမးန့ၣ်လီၤ. မၤကဒီးလၢခံတနံၤ, မိၢ်ဧၢ, ဖိမုၣ်ကလဲၤလီၤနီၤ. အီ လဲၤမ့ၢ်ဂ့ၤနီၤဖိမုၣ်. မ့ၢ်မး, မၢ်အ့ယံၤ ကျၢၢ်ထီၣ်ကဒီး ခိၣ်မီၤဃိးဘ့ၣ်ဘီၣ်လၢ်ဒီး စံၣ်လီၤလၢဟံၣ်ပူၤ, ဒီးလဲၤဒၣ်လၢ မူခိၣ်စူၤတဖှံၣ်အကျါန့ၣ်လီၤ. အ့ယံၤတဂၤ ဒၢတၢ်မံတဖျၢၣ် လ့အီၣ်ဒ့ၣ်တကီကီဒီး ပှဲၤဝဲဒၣ်ဒီးတၢ်သူၣ်မံသးမုာ်န့ၣ်လီၤ. အ့ယံၤ န့ၢ်ဒ့ၣ်ဘ့ၣ်အါမးဒီး ဟးက့ၤန့ၣ်လီၤ. ဒ့ၣ်တနီၤဒုန့ၣ် ဒ်သိးဒီး ကပာ်ဃာ်ဝဲဒၣ်အဂီၢ် ဆွံလီၤဃာ်ဝဲဒၣ်လၢ ထံကတံၤပူၤန့ၣ်လီၤ. တုၤလၢမုၢ်ဝါထီၣ်ဘျီဒုန့ၣ်နီၤ, မၢ်အ့ယံၤအမိၢ် ဂဲၤဆၢထၢၣ်ဒီးကပျၢ်မဲာ်အဂီၢ် အိးထီၣ်ဘၣ်ထံဒီးနုၢ်အခိၣ်ဒီး ထံၣ်ဝဲဒၣ်ဒ့ၣ်သ့ၣ်တဖၣ်န့ၣ်န့ၣ်လီၤ. ဟါ, ဖိမုၣ်, ဒ့ၣ်အမူလီၤမုၢ်, နကမၤမနုၤဒ်လဲၣ် ဖိမုၣ်ဒ့ၣ်အမူ ကအီၣ်အဂီၢ်ယၤဒီးမိၢ်, ဟါ, ဒီးတသံဒုဒီးအမူန့ၣ်, အမူလီၤဒီးနကအီၣ်ဧါ. မ့ၢ်ဝဲမိၢ်, ယဘၣ်သးအီၣ်လၢ်လၢ်ဆးဆးအဃိသတးန့ၣ်, ယဟဲက့ၤပာ်မူအီၤမး. ဒ့ၣ်ဒီး တီၢ်သံဝံၤမး, ဟဲက့ၤကၠီတုၤလၢဟံၣ်ဝံၤ, ဖီအီၣ်ယကန့ၣ် ဘျဲထီၣ်ဘၣ်ဖိမုၣ်လံဧါ. အဃိသတးန့ၣ် ဖိမုၣ်ဟဲက့ၤပျိဃာ်လၢထံကျါဒီးလၢကတံၤကျါဒီး, မုၢ်ဝါထီၣ်မးဘျီ နတီၢ်သံခါအံၤဘျီဒု နဖီခါအံၤန့ၣ် အတဝံၣ်ဒိၣ်ယၤ. ဟါ, ဖိမုၣ်ဧၢ, နတၢ်အံၤဒု နဂိၤကလဲာ်ဒီး နကဒဲးဘးလီၤတၢ်အံၤ. မိၢ်ဧၢ, ကလဲၤဒဲတိၢ်ဒဲးဘးဒီးဒ်လဲၣ်, ဒ်သိးဒီးပကအီၣ်ဘၣ်သးအဂီၢ်န့ၣ် ပဟးက့ၤဖီလီၤဒီး, ဟဲတဲယၤတၢ်နီတမံၤလၢၤတဂ့ၤမိၢ်ဧၢ. ဒီးမ့ၢ်တဲနၤအံၤသ့ၣ်န့ၣ် တစဲးတဲအဖိမုၣ်တၢ်နီတမံၤလၢၤဘၣ်ဒီး ဟးထီၣ်ကွံာ်ဝဲဒၣ်ဖဲန့ၣ်န့ၣ်လီၤ. မ့မ့ၢ်လၢဖိမုၣ်အီၤဒုန့ၣ် မၤဒီးမိၢ်တဂၤအံၤတၢ်ကီနၤ, သးဒ်ပှၢ်ဒီး ကဒူးကဒ့ၣ်တၢ်ဒ်ဆူၣ်ဒီး ဟးတဲတၢ်ညါန့ၣ် ကၠိကၠိကဲးကဲး, နၢ်က့ၤနၢ်တၢ်ဒုး မ့ၢ်အံၤ တဲအမိၢ်ဒ့န့ၣ်ဝံၤဒီး ဘုးလီၤဒ့ၣ်အမူဒံးတဘ့ၣ်လၢ ထံဒၢးနုၢ်အပူၤန့ၣ်လီၤ. အံၤ ဖီၣ်န့ၢ်ဒ့ၣ်လၢထံဒၢးနုၢ်ပူၤဝံၤဘျီဒုန့ၣ် တဲထီၣ်ဝဲဒၣ်လၢ ကဲ ခီဖျိလၢနသုသ့ၣ်တဖၣ်အံၤအဃိန့ၣ် ယဘၣ်တၢ်အ့ၣ်န့ၢ်, ယဘၣ်တၢ်ကလၤ, ယဘၣ်က့ၤနၢ်, အဃိသတးဒီး အံၤယံၤတဂၤ ဖီၣ်တီၢ်ဝဲဒၣ်ဒ့ၣ်တဘ့ၣ်အံၤ လၢတၢ်သူၣ်ဒိၣ်သးဖျိးပူၤဒီး မၤဆူးမၤဆါဝဲဒၣ်ဘျဲးဘျဲး မၤဆါဝံၤမးဒီး တီၢ်ထီၣ်ဒ့ၣ်တဘ့ၣ်လၢ မ့ၣ်အူအဖီခိၣ်န့ၣ်လီၤ. နၢမူဒၣ်ဒုးလဲၣ်, တနံၤညါအံၤမ့ၢ်အီၣ်မ့ၤဒုး အီၣ်မ့ၤကဝံၣ်ဒီးလီၤ. မိၢ်, ယဘၣ်ပာ်တီၢ်န့ၢ်လၢနဂီၢ်ယၤမိၢ်. ဟါ, အိၣ်ဒၣ်ဝဲဖိမုၣ်, အိၣ်ဒၣ်ဝဲ, မိၢ်ကအီၣ်ဒီးလဲၤဖဲးသိးဖိမနၤဖိန့ၣ်လီၤ. မ့ၢ်ကန့ၣ်ဝံၤလီၤနီၤမိၢ်နီၤ, မ့မ့ၢ်နဖိမုၣ်ဒုး ဒီးဒ့ၣ်ညၣ်သံကစဲးလၢ်လၢ်ဆးဆးဒုး အီၣ်မ့ၤဝံၤလံနၤဝဲဒုး. အံၤယံၤအမိၢ်မုၢ်အါဒီးမံန့ၣ် ကနၣ်အဖိမုၣ်တၢ်တဲအီၤသ့ၣ်တဖၣ်အံၤဒီး ဂံၤဂုာ်အခိၣ် တထံၣ်ဘၣ်တထံၣ်န့ၣ်လီၤ. မိၢ်မိၢ်ဖိမုၣ်, မိၢ်မိၢ်ဖိမုၣ် ကသ့ၣ်ညါလီၤသးရှဲလဲၣ်. ယံာ်ဒီးယံာ်ဒီး မိၢ်မိၢ်ကွၢ်မိၢ်ဖိမုၣ်တဂၤ ယံာ်ယံာ်လၢမိၢ်မိၢ်ပျံၤဘၣ်က့ၤ ဖိမုၣ်ဟီလဲၣ်. အံၤ, အံၤဧၢ, ဝဲအံၤ, ဟါ, တဲလၢဆွ့မုၢ်, နကတဲယၤမနုၤဒ်လဲၣ်. ယတၢ်တဲနၤအိၣ်အဃိသတးန့ၣ် ယဟဲဃီၤလၢနအိၣ်လီၤ. တဲသု, နကတဲယၤမနုၤဒ်လဲၣ်. ကကါအံၤအံၤဧၢ, ခဲအံၤကိးန့ၣ်ယၤ, လၢသဝီခိၣ်ထီး လၢသီခါဖၠၣ်န့ၣ် ပှၤကဒုးအီၣ်စၣ်ဘျိၣ်မး. ခဲအံၤကိးန့ၣ်ယကလဲၤ, အဃိသတးန့ၣ် ယဟဲကိးနၤနၤမး နတလဲၤယၤ. ကၠၤစၣ်ဟံကါဒုး ယအီၣ်ဝံၤမုၢ်. နတဲစၣ်ဘျိၣ် ကၠၤစၣ်ဟံကါမ့ၢ်ဧါ. ဘၣ်မနုၤဃိလၢ အဒုးအီၣ်ကၠၤစၣ်ဟံကါလဲၣ်. ဟါ တဲလၢဆွ့ ကကါအံၤအံၤ, သီခါပာ်ဒိၣ်အမွေးန့ၣ်မး, အိၣ်ဖျဲၣ်မုၢ်နံၤမး, အဃိသတးန့ၣ် ပှၤဒုးအီၣ်ပှၤမၤဘူၣ်စၣ်ဘျိၣ်, ပှၤဒုးအီၣ်ကၠၤစၣ်ဟံကါ, အဃိသတးန့ၣ် ပှၤဒီသဝီလၢကွၢ်ဖဲပှၤဘၣ်သးဟဲအီၣ်န့ၣ် ဟဲအီၣ်န့ၢ်ကိးဂၤဒဲးလီၤ. အဃိသတးန့ၣ် ယဟဲကိးနၤမး. အၢယၤဒီး အၢယၤဒီး, မ့ၢ်ဆါန့ၣ် ယကလဲၤဒၣ်ဝဲ. နဟဲကိးယၤသပှၢ်ကတၢၢ်နီၤ. အၢ သကိးမုၣ်ဧၢ, ယကဟဲကိးနၤသပှၢ်ကတၢၢ်လီၤ. မ့ၢ်ဆါန့ၣ် ယက့ၤပာ်စၢၤနီၤ. အသကိးမုၣ်တဲလၢဆွ့, နှုတ်ဆက်အသကိးမုၣ်အ့ယံၤဝံၤဒီး ဟးထီၣ်ဝဲဒၣ်န့ၣ်လီၤ. ဖိမုၣ်, အ့ယံၤ, မ့ၢ်မး, ဒီးနဆဲးဃံဆဲးလၤထီၣ်သးတဘၢဘၢညါန့ၣ် မ့ၢ်နကလဲၤက့ၤဖဲလဲၣ်. ယကလဲၤလၢသီခါဖၠၣ်မး. အိ, မိၢ်ဖိမုၣ်နီၤ, ကလဲၤလၢသီခါဖၠၣ်မ့ၢ်ဧါ. နကလဲၤမၤမနုၤဒ်လဲၣ်, ဟါဖိမုၣ်. အိ, သီခါပာ်ဒိၣ်မွေးန့ၣ်မး, ပှၤဒုးအီၣ် ကၠၤစၣ်ဟံကါဒီးစၣ်ဘျိၣ်မးမး, အဃိသတးန့ၣ် ဖိမုၣ်ကလဲၤအီၣ်ယၤဒီး အဝဲန့ၣ် ဖိမုၣ်ကလဲၤဒီး ဖိမုၣ်သကိး မၢ်တဲလၢဆွ့မး, မိၢ်မိၢ်မး, မိၢ်တလဲၤယၤ. အိ, မိၢ်မိၢ်န့ၣ် မိၢ်မိၢ်တုၤသီခါဖၠၣ်မးမးလီၤ ဖိမုၣ်, နမ့ၢ်လဲၤဒီးလဲၤသု. ကဲ, ဖိမုၣ် နလဲၤမ့ၢ်တုၤလၢသီခါပျၢ်န့ၣ် နုာ်လီၤဘါလီၤသီခါဖးဒိၣ်က့နီၤ. မ့ၢ်ဧါမိၢ်. အ့ယံၤဧၢ, ဝံၤလံဧါ. ဝံၤလံ, ဟဲဃီၤသု, ဟဲနုာ်လီၤသု. အ့ သကိးမုၣ်အ့ယံၤဧၢ, နဆဲးဃံထီၣ်သးဘျီနၤအံၤ တၢ်လီၢ်ဃၢၤ နဒိၣ်တၢ်ဖးဂ့ၤညါမုၢ်. အ့ဟ့, သကိးမုၣ်တ့လါစွ့ဧၢ, ယၤန့ၣ် တလိၣ်ယဆဲးဃံသးဘၣ်နၤအံၤသ့ၣ်န့ၣ် ယဒိၣ်တၢ်ဂ့ၤပာ်စၢၤလံဧါ. ယကစၢ်ဒိၣ်တၢ်ဂ့ၤန့ၣ် ယကစၢ်သ့ၣ်ညါလီၤ. ပိာ်မုၣ်ကစၢ်ပတြၢၤလိာ်သးဒီးလံ. ကဲ, မ့ၢ်ကန့ၣ် မ့ၢ်ဝံၤအီၤဒုန့ၣ် ပလဲၤလီၤ. မုၢ်ဂၤဧၢ, ပလဲၤလံနီၤ. လဲၤမ့ၢ်ဂ့ၤနီၤ. ဖဲန့ၣ် ဒီသကိးမုၣ်ခံဂၤ အ့ယံၤဒီးတ့လါစွ့ လဲၤတုၤဃီၤဝဲဒၣ်လၢသဝီခိၣ်ထီၣ်သဝီ သီခါဖၠၣ်န့ၣ်လီၤ. လၢသီခါဖၠၣ်ကရၢၢ်ပူၤန့ၣ် ပှၤသူၣ်က့သးပှၢ်တနီၤ, ပှၤမုၢ်လံၤမုၢ်ပှၢ်တနီၤ, ဖိဒံဖိသၣ်, သူၣ်ဘီၣ်သးစၢ်, မုၣ်ကနီၤဖိသ့ၣ်တဖၣ် လဲၤတုၤဖှိၣ်ဝဲဒၣ်န့ၣ်လီၤ. လၢတၢ်အီၣ်မ့ၤလီၢ်စပွဲခိၣ်အလိၤန့ၣ် ဘၣ်တၢ်ရဲၣ်လီၤဃာ် ကၠၤစၣ်ပျိၣ် မ့ၤချီသ့ၣ်တဖၣ်ဒီး လီၤအီၣ်လီၤအီဒိၣ်မးန့ၣ်လီၤ. တုၤလၢအဝဲသ့ၣ်လဲၤတုၤဘျီဒုန့ၣ် အ့ယံၤဒီးတ့လါစွ့နာ်က့ၤသ့ၣ်န့ၣ် လဲၤနုာ်လီၤဆ့ၣ်နီၤဝဲဒၣ်လၢ တၢ်အီၣ်တၢ်လီၢ်စပွဲခိၣ်တဖျၢၣ်အပူၤန့ၣ်လီၤ. အကပၤန့ၣ်လီၤ ယၤဒၣ်နီၤ. ပှၤသးပှၢ်တဂၤ မၢဝဲဒၣ်ပှၤသးစၢ်ဖိတဂၤ, ဟ့ၣ်, နသုဟဲဖၢလီၤကၠၤစၣ်ဒီးမ့ၤချီလၢဝဲတဖျၢၣ်အံၤက့သၢ. တုၤလၢပှၤသးပှၢ်မၢအီၤဘျီဒုန့ၣ် ပှၤသးစၢ်ဖိလၢအကၠီၤဃာ်မ့ၤချီဒီး ကၠၤစၣ်အချီန့ၣ်န့ၣ်, အီ မ့ၢ်မ့ၢ်မ့ၢ်, ဝံၤဘျီဒုဒီး ဟဲဃီၤဝဲဒၣ်လၢ စပွဲခိၣ်ဒ်သိးဒီး ကလူလီၤကၠၤစၣ်ဒီး မ့ၤချီန့ၣ်လီၤ. ဖဲန့ၣ်အဆၢကတီၢ်န့ၣ် ဖိသၣ်စံၣ်တဲာ်ဖဲန့ၣ်တဂၤ, ဟ့ၣ်ဟ့ၣ်ဟ့ၣ် ကဘၣ်ထံး, ဖိသၣ်လၢအစံၣ်တဲာ်စံၣ်ဖၠးတၢ်ဖဲန့ၣ်န့ၣ် လဲၤနုာ်လီၤဘၣ်ထံးလိာ်သးဒီး ပှၤသးစၢ်လၢအကၠီၤဃာ်ဒီး ကၠၤစၣ်မ့ၤချီတဂၤအံၤန့ၣ်လီၤ. လၢတဖျးမဲာ်တီၢ်ပူၤ တၢ်သီၣ်ထီၣ်ခိခီကျါဒီးနီၤ, ဟါ, ကိးဒၣ်ဒုး, ကိးဒၣ်ဒုး, ဟံးအံၤ, ဟဲ ကၠၤစၣ်ထံဒီး မ့ၤချီထံသ့ၣ်တဖၣ်အံၤန့ၣ် လီၤဆံၣ်ဒီးဘၣ်အ့ယံၤန့ၣ်လီၤ. ကိးဒၣ်ဒုး, ကိးဒၣ်ဒုး, မၤစၢၤ, မၤစၢၤ, ဟ့ၣ်, ပှၤသးစၢ်သ့ၣ် ဟဲကီးမ့ၢ်ချ့သု, အဘ့ၣ်ကလီၤဘျိးလီၤ, အဘ့ၣ်လီၤဘျိးလၢာ်လံဧါသု, မၤမ့ၢ်ချ့ အ့ယံၤတဂၤ ခီဖျိလၢမ့ၤချီကိၢ်ကိၢ်ဒီး ကၠၤစၣ်ထံကိၢ်ကိၢ်လၢၤလၢၤ အခုၣ်ထီၣ်ဘျိးဘျိးသ့ၣ်တဖၣ်အံၤ လီၤဆံၣ်ဒီးဘၣ်အီၤ အမဲာ်သၣ်ဒီး အနီၢ်ခိဒီတဂၤလၢာ်အဃိသတးဒီး အ့ယံၤ တူၢ်ဘၣ်ဒ်သိးဒီး အလီၤဘၣ်လၢရၤလၢမူဒံးန့ၣ်လီၤ. မ့မ့ၢ်လၢအသကိးမုၣ်အီၤဒုန့ၣ် တၢ်တဲအီၤလၢ သကိးမုၣ်, အ့ယံၤ, ဝါလီၤတဂ့ၤ, ဝါလီၤတဂ့ၤ, နဘ့ၣ်နကုၢ်သ့ၣ်လီၤတကျိးလၢာ်လံ. ကိးဘၣ်ယၤဒၣ်ဒု, ယကဝါလီၤတ့ၢ်တ့ၢ်လီၤ. အတမ့ၢ်ဘၣ်, ဝါတဂ့ၤသကိးမုၣ်, နဘ့ၣ်နကုၢ်လီၤတကျိးလံ. ဖဲန့ၣ်အဆၢကတီၢ် သီခါဖးဒိၣ်ဟဲကွၢ်ဃီၤဒီး မ့ၢ်ဘၣ်ယဲမနုၤဒ်လဲၣ်, အီ, ဖုသီခါ, မ့ၤချီဒီးကၠၤစၣ်ထံ လီၤဆံၣ်ဒီးဘၣ်အ့ယံၤလီၤ. နသုမၤတၢ်အံၤ, နသုမၤတၢ်ကၠီၤကျိးရၤလဲၣ်. တမ့ၢ်တဘျ့ဒီးမၤဘၣ်, ဖိသၣ်တဂၤ ဟဲစံၣ်နုာ်လီၤဘျၢၣ်ဘၣ် ကၠၤစၣ်အကၠၤဘျီဒုန့ၣ်, မ့ၤချီထံဒီးကၠၤစၣ်ထံ လီၤဆံၣ်ဘၣ်, လီၤဆံၣ်ဒီးဘၣ် အ့ယံၤဒၣ်လီၤ ဖုသီခါ. ဖယါဖယါ, ကဲကဲကဲ, တကးမုၣ်ဖိတဂၤ, ဆှၢအီၤလၢ တၢ်ဆါဟံၣ်မ့ၢ်ချ့, လဲၤဆှၢကွံာ်မ့ၢ်ချ့, တဲမးဖုသီခါဖးဒိၣ်. ဖဲန့ၣ် သူၣ်ဘီၣ်သးစၢ်ဒီး သဝီသူၣ်က့သးပှၢ်သ့ၣ်တဖၣ် ကတဲာ်ကတီၤဒ်သိးဒီးကဆၢအ့ယံာ်လၢတၢ်ဆါဟံၣ်န့ၣ်လီၤ. တ့ၢ်လၢဆွ့တဂၤ ကရီကဒးလဲၤစံၣ်ဃီၤလၢ အ့ယံာ်အမိၢ်ဟံၣ်ဒီး, မုၢ်ဧါ, မုၢ်ဧါမ့ၢ်တဲာ်ဧၢ, မုၢ်ဧါမ့ၢ်တဲာ်, ဟါ, ဘၣ်လဲၣ်, ဘၣ်လဲၣ်, တ့ၢ်လၢဆွ့, ဖိဒိၣ်မုၣ်, အမုၢ်ဧါမ့ၢ်တဲာ်ဖိမုၣ်, ကၠၤစၣ်ထံလီၤလူဒီးဘၣ်အီၤ. အခါအံၤ ကၠၤစၣ်ထံလီၤလူဒီးဘၣ်အီၤဘျီ, အဘ့ၣ်သ့ၣ်နၤသ့ၣ်လီၤတကျိးအဃိသတးဒီး, ပှၤဘၣ်ဆှၢအီၤလၢတၢ်ဆါဟံၣ်လံ. ဟါ, ကစၢ်ကျီမီ, ဖယါဖယါ, မၤစၢၤ, မၤစၢၤယဖိမုၣ်တထံၣ်, မုၢ်ဧါမ့ၢ်တဲာ်ဧၢ, လဲၤပှၤဖိဒိၣ်မုၣ်ခံ, ပကဘၣ်လဲၤလၢတၢ်ဆါဟံၣ်လီၤ. အ့ယံာ်အမိၢ်မုၢ်ဧါဒီးမ့ၢ်တဲာ်တဂၤ, ဒ်အမ့ၢ်မိၢ်တဂၤ, မိၢ်တၢ်အဲၣ်အိၣ်ဒီးအီၤန့ၣ်လီၤ. ခီဖျိလၢအနၢ်ဟူဘၣ်အဖိမုၣ် ကၠၤစၣ်ထံချီလီၤလူဒီးဘၣ်အီၤအဃိသတးဒီး, ပာ်သူၣ်ပာ်သးတဘၣ်လၢၤဘၣ်ဒီး, ဆ့ၣ်နီၤတတုၤဆၢထၢၣ်တတုၤလၢၤဘၣ်. တုၤလၢအဝဲသ့ၣ်လဲၤတုၤလၢတၢ်ဆါဟံၣ်ဘျီဒုန့ၣ်, မိၢ်မိၢ်ဖိမုၣ်, မိၢ်မိၢ်ဖိမုၣ်, ဘၣ်မနုၤဃိလၢတၢ်ဘၣ်ကဲထီၣ်သးဒီးနၤဒ်အံၤလဲၣ်. ကွၢ်ယၤဝဲတထံၣ်အီၤ, မိၢ်မိၢ်ဖိမုၣ်အမဲာ်သၣ်သ့ၣ်တဖၣ်အံၤ လၢဖိမုၣ်မဲာ်သၣ်လိၤန့ၣ် ပှဲၤဝဲဒၣ်ဒီး တၢ်မိၢ်လိမိၢ်ဃဲၣ်လဲၤလဲၤလီၤမုၢ်. မ့မ့ၢ်လၢ အ့ယံာ်ဟီဒုန့ၣ်, မိၢ်ဧၢ, ဖိမုၣ်ကိၢ်လိာ်ကိၢ်လွါဒီတဂၤလၢၤ, ကိၢ်လိာ်ကိၢ်လွါတၢ်ဒုးမိၢ်ဧၢ, မၤစၢၤဖိမုၣ်မိၢ်ဧၢ, မၤစၢၤဖိမုၣ်နီၤမိၢ်နီၤ. ဖိမုၣ်, မိၢ်မိၢ်ဖိမုၣ်ဒုး မိၢ်မိၢ်ကမၤစၢၤဝဲယၤ, မ့ၢ်ဘျီဒုန့ၣ် ကသံၣ်သရၣ်နာ်က့ၤသ့ၣ်န့ၣ် မၤစၢၤဖိမုၣ်နီၤလၢအဂ့ၤကတၢၢ်လီၤ. နီၢ်ဖိမုၣ်နီၤ, တဘၣ်လိၣ်ကိၢ်တၢ်နီတမံၤတဂ့ၤမိၢ်တဲနီၤ. မိၢ်ဧၢ, မိၢ်, ဖိမုၣ်မဲာ်သၣ်တဘ့ၣ်အံၤ အကက့ၤကဲထီၣ်က့ၤကၢ်သိးဒီး ပူၤကွံာ်လၢညါဒံးဧါ. မ့ၢ်တကဲထီၣ်ဘၣ်ဒုး ဒီးတၢ်အိၣ်မူကကါအံၤဒုး ဖိမုၣ်နီၤ တဘၣ်သးအိၣ်မူလၢၤဘၣ်မိၢ်ဧၢ. ဖိမုၣ်မဲာ်ဆှးဒိၣ်မး, ဒီးမဲာ်သၣ်ကကါအံၤဒုး ဖိမုၣ်တဘၣ်သးအိၣ်မူလၢၤဘၣ်. အီ, ဖိမုၣ်ဧၢ, မိၢ်မိၢ်အိၣ်လၢဖိမုၣ်ကပၤဒီတဂၤညါ, နီၤ, သးဆံးတဂ့ၤ, မိၢ်မိၢ်အိၣ်ဒီတဂၤညါနီၤ ဖိမုၣ်နီၤ. မိၢ်ဧၢ, မိၢ်, နတဲဒၣ်န့ၣ်ဖးဘၣ်ညါ, နတဲဒၣ်န့ၣ်ဖးဘၣ်ညါမိၢ်ဧၢ. ဟါ, မိၢ်မိၢ်တဲနၤမနုၤဒ်လဲၣ်ဖိမုၣ်. မိၢ်ဧၢ, နတဲလၢ တၢ်ဒဲးဘးဂိၤကလဲာ်နၤ, တၢ်ဒဲးဘးကလူၤပျးနခံန့ၣ်မ့ၢ်မိၢ်. အခါအံၤ တၢ်ဒဲးဘးသ့ၣ်ဂိၤသ့ၣ်တဖၣ်န့ၣ် အဲတုၤလၢဖိမုၣ်အိၣ်လံဧါသၢမိၢ်ဧၢ, အဲတုၤလၢဖိမုၣ်အိၣ်လံဧါသၢ. မိၢ်ဧၢ, ဖိမုၣ်ပျံၤတၢ်တပှၢ်လီၤ, ဖိမုၣ်ပျံၤတၢ်တပှၢ်လီၤမိၢ်ဧၢ. ဖိမုၣ်, ဖိမုၣ်, မိၢ်မိၢ်အိၣ်လၢနကပၤနီၤ, တဘၣ်ပျံၤတၢ်နီတမံၤတဂ့ၤ, နီၤ, ပာ်နသးမ့ၢ်ဂ့ၤ. မိၢ်ဧၢ, ကိၢ်သွးဒၣ်ဒုး, ကိၢ်ဒၣ်ဒုး, မၤစၢၤဖိမုၣ်တထံၣ်မး. မိၢ်မိၢ်ကအိၣ်လၢနကပၤထီဘိလီၤနီၤ ဖိမုၣ်နီၤ, နီၤ, မိၢ်မိၢ်ကမၤစၢၤနၤ မိၢ်ကအိၣ်လၢနကပၤထီဘိလီၤ. မိၢ်ဧၢ, ဖိမုၣ်နီၤ မ့ၢ်စံၣ်လီၤလၢတၢ်ဆါဟံၣ်န့ၣ်ဧါ, ဖိမုၣ်ဟးဆါအီၣ်တၢ်တဘူၣ်လၢၤဘၣ်. မ့ၢ်ဘျီဒုန့ၣ်, ဒီးဖိမုၣ်မဲာ်သၣ်တဘ့ၣ်အံၤန့ၣ်ဧါ, တမ့ၢ်လၢပှၤကွၢ်ကဘူၣ်နီတဂၤလၢၤဘၣ်. မိၢ်ဧၢ, ဘၣ်မနုၤဃိလၢဖိမုၣ်တသံတဘျီဃီဘၣ်လဲၣ်. မ့ၢ်သ့မ့ၢ်ဘၣ်န့ၣ်ဧါ, ဖိမုၣ်အဲၣ်ဒိးသံကွံာ်တဘျီဃီလီၤမိၢ်ဧၢ. ဟါ, ဟါ, ဖိမုၣ်, ဘၣ်မနုၤဃိလၢနဘၣ်တဲမိၢ်မိၢ်ကါအံၤလဲၣ်. တၢ်တဲကကါအံၤ, တဲဝဲမိၢ်မိၢ်တဂ့ၤမး ဖိမုၣ်. ဖိမုၣ်, ဖိမုၣ်ဟးဆါတၢ်မ့ၢ်တဘူၣ်ဘၣ်န့ၣ်, အိၣ်လၢဟံၣ်ပူၤဘၣ်လီၤယၤ. မိၢ်မိၢ်ကဃုဒီး, မိၢ်မိၢ်ကဃုဒုးအီၣ်ဒၣ်ဝဲမိၢ်မိၢ်ဖိမုၣ်နီၤ. နီၤ, တဘၣ်လိၣ်ဆိကမိၣ်သးဆံးတၢ်နီတမံၤတဂ့ၤ မိၢ်တဲ, နီၢ်ဖိမုၣ်နီၤ. မ့ၢ်မိၢ်, မ့ၢ်မိၢ်, တၢ်ဘျုးလီၤမိၢ်ဧၢ. စးထီၣ်ဖဲန့ၣ်ဝံၤအလီၢ်ခံ, မါခ့ယံၤ စံၣ်လီၤလၢတၢ်ဆါဟံၣ်ဝံၤဘျီဒုန့ၣ်, ခီဖျိလၢအမဲာ်သၣ်တဃံတလၤလၢၤဘၣ်, အစုအခီၣ်သ့ၣ် ဖျါတလီၤဂာ်ဒ်သိးဒီးပှၤဂုၤပှၤဂၤလၢၤဘၣ်အဃိသတးဒီး, တဟးဆါတၢ်နီတစိၤလၢၤဘၣ်ဒီး, မါခ့ယံၤတဂၤ တုၤဒၣ်လဲာ်လၢတဟးထီၣ်လၢဟံၣ်ချၢနီတစဲးလၢၤဘၣ်ဒီး, အိၣ်ဂ့ၤဝဲဒၣ်လၢဟံၣ်ပူၤန့ၣ်လီၤ. မါခ့ယံၤ တဘျီလၢ်လၢ်လၢ အမ့ၢ်ထံၣ်ဒ့ဖိသ့ၣ်န့ၣ်, အမ့ၢ်ထံၣ်ဒ့သ့ၣ်န့ၣ်, က့ၤထံၣ်တမှံက့ၤတၢ်လၢအမၤတ့ၢ်ဝဲဒၣ်လၢပူၤကွံာ်သ့ၣ်တဖၣ်ဒီး, မါခ့ယံၤတဂၤ ပီၢ်ယၢ်လီၤသးဝံၤ ပီၢ်ယၢ်လီၤသးက့ၤန့ၣ်လီၤ. မါအ့ယံၤ, မါအ့ယံၤနာ်ဝဲဒၣ်လၢ ခီဖျိလၢအမၤတ့ၢ်တၢ်လၢညါ, ခီဖျိလၢအမၤသံတ့ၢ်ဘၣ်ဒ့သ့ၣ်မနုၤသ့ၣ်တဖၣ်န့ၣ်အဃိသတးန့ၣ်, တဘျီညါအံၤ အကစၢ်ဘၣ်တူၢ်ဂ့ၤဝိၤသ့ၣ်တဖၣ်န့ၣ်န့ၣ်လီၤ. စးထီၣ်ဖဲန့ၣ်ဝံၤအလီၢ်ခံန့ၣ် မါအ့ယံၤ ဂုာ်ကျဲးစၢးမၤဘူၣ်မၤဘါက့ၤတၢ်, ဂုာ်ကျဲးစၢးမၤက့ၤတၢ်ဘူၣ်တၢ်ဘါသ့ၣ်ဒီး ကျဲးစၢးအိၣ်မူက့ၤဝဲဒၣ်လၢအဂ့ၤကတၢၢ်န့ၣ်လီၤ. မ့ၢ်တၢ်တဲဖိတယုၢ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါ မုၢ်ဂၤဖါတံၢ်နီၢ်နီၢ်ကၠီကၠီ ပုၢ်ဒ့ကိးဒံကိးဂၤဒဲးလၢဒိကနၣ်ဒီး ဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel အံၤန့ၣ်လီၤ. တၢ်တဲဖိသ့ၣ်တဖၣ်အံၤန့ၣ် တမ့ၢ် Rain Gold ထုးထီၣ်ဘၣ်, တမ့ၢ် Rain Gold ထွ့နီၣ်ဘၣ်, Rain Gold ဖးန့ၢ်ဒီး Rain Gold ကနၣ်န့ၢ်ဒီး Rain Gold ဟဲက့ၤတဲဒုးဒိကနၣ်ယုာ်က့ၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်န့ၣ်လီၤ. ပကထံၣ်လိာ်ကဒီးသးလၢတၢ်တဲဖိလၢအသီတယုၢ်ကဒီးနီၤ. ကစၢ်ယွၤကဆိၣ်ဂ့ၤသုကိးဒံကိးဂၤဒဲးဒီး တၢ်ထံတၢ်တီကဆိၣ်ဂ့ၤသုကိးဒံကိးဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢအမုာ်.